ခဲအံၤ ဖုမံၤလၤကဟဲတဲကတၢၢ်ဂ့ၤတၢ်လၢပျၢၤလီၤ. ကၠီဖိၣ်ဃဲနီၢ်ဒွဲၣ်ဘု ကဟဲကတဲကတၢၢ်ဝဲလီၤ. လၢတထံၣ်ညါပှၤဖိၣ်ဃဲတဂၤန့ၣ် ဟးတဲဝဲဒၣ်န့ၣ်နၤ, ဟးတဲဝဲဒၣ်ပှၤတကနၣ်ဝဲတၢ်နီတဂၤဘၣ်န့ၣ်, ပှၤတကနၣ်တၢ်နီတဂၤဘၣ်ဘျီဒီး လၢတၢ်မုၣ်ပှၢ်ဒီးတၢ်ဖုပှၢ်ခံဂၤန့ၣ်နၤ, တဲဝဲဒၣ်ဖိဒိၣ်ဖိၣ်ဃဲဧၢ, တဲဝဲဒၣ်မ့ၢ်နဟးတဲယ့ၢ်မတၤဒုလဲၣ် တဲယၤ. အၢ ဖိဒိၣ်ဖိၣ်ဃဲတဲအီၤ တမ့ၢ်ဘၣ်နၤ, လၢတၢ်လီၢ်တလီၢ်န့ၣ်န့ၣ် သးလဲၤန့ၣ် နၢ်ဟူဝဲဒၣ် ပှၤခံဂၤန့ၣ်တဲဒၣ်န့ၣ်, မုာ်မးလီၤ သီၣ်ဝဲနံၤနူၤ နံၤနူၤ သးကနၣ်ဃီန့ၣ်, သးလဲၤဆ့ၣ်နီၤကနၣ်ကိးမုၢ်နံၤဒဲးလီၤ တဲဝဲဒၣ်. မ့ၢ်ပျၢ်လဲၣ် ဖိဒိၣ်ဖိၣ်ဃဲ, မ့ၢ်တနာ်အီၣ်ယၤဘၣ်န့ၣ် နလဲၤကနၣ်ဝဲ နထံၣ်ဒုး ယံာ်ဘျီမုၢ်ဂၤဒီးဖါတံၢ်မံ မံဖုသ့ၣ်နီၣ်ဘိၣ်ထီၣ်မ့ၤဘိၣ်ထီၣ်ထံ ဖီဖီထံဝံၤဘျီဒုးလဲၤလီၤ နထံၣ်န့ၣ်ဒုး လဲၤ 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 လဲၤတုၤဝဲလၢ အဝဲဒၣ် တၢ်လီၢ်တလီၢ်န့ၣ်န့ၣ် တုၤဝဲလၢ တဲဝဲဒၣ်ပှၢ်မုၢ်ချၢၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ် ပှၤခံဂၤန့ၣ်ဒုး တဲဒၣ်သီၣ်လံ နၤ တဲဝဲဒၣ် အၢ ခွါဧၢ, ဝဲတဂၤဃီဒုး တဂီၤညါခဲအံၤ နဲနဖီမ့ၤမံလၢ မံလံ, တဲဝဲဒၣ် ပကဘၣ်လဲၤကူးဝံၤက့ၤဘု ကူးဝံၤက့ၤဟုလၢတၢ်လီၢ်ဖဲန့ၣ်န့ၣ်, အၢ တဲဒၣ်ခံဂၤန့ၣ်ဒုး တဒုးအံၤဧါ တဲဝဲဒၣ်အီၣ်ဒီး တဘျုးအီၣ်သ့ၣ်ဖံးဝံၤမးပလဲၤ, တထံၣ်ဃီန့ၣ် အူထီၣ်ဝဲဒီးတူဒီးကွဲၤယံၤ, နဘၣ်ဒီးတဲပျးဒၣ်လဲၤဝဲဒီးကွဲၤသီၣ်လၢလၢ လၢလၢနၤထံၣ်န့ၣ်ဒုး, အ့ဟ့ၣ် တၢ်မုၣ်ပှၢ်ဒီးတၢ်ဖုပှၢ်ခံဂၤပျၢ်ဝဲခံန့ၣ်နၤ ပျၢ် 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 ပျၢ်ဝဲအခံဒုး လဲၤတုၤလၢအဒဲဖျၢၣ်န့ၣ်အပူၤန့ၣ် လၢအဃုာ်လီၢ်လံၤလၢညါန့ၣ်, လဲၤတုၤဝဲဒုး တဲဝဲဒၣ် ဒ့မုၣ်ဧၢ, တဲဝဲဒၣ်အံၤ ပကဘၣ်စံၣ်လီၤကူးဘုကူးဟု အၢ ဒီးပှၤတၢ်ပှၤကူးဘုကူးဟု လီၢ်ခိၣ်ဆၢၣ်လီၤတံၢ်လီၤပျၢ်တကဲတကီလၢၤဒီး ဘၣ်ကူးဘုဒံးမ့ၢ်ကါလဲၣ်, နထံၣ်ဒုး ပှၤမ့ၢ်တထံၣ်န့ၣ်ဒုး ပှၤမုၣ်ပှၢ်ဖုဂၤတယာ်တၢ်တဘၣ်ဘၣ်, ယံာ်ဘျီအိၣ်လီၤ တူၢ်သံဝဲဒၣ် သးန့ၣ်ဖဲန့ၣ်လီၤ. ထံၣ်ဝဲပှၤခံဂၤန့ၣ်ထံၣ် အဝဲတထံၣ်ဝဲပှၤခံဂၤန့ၣ်ဘၣ် တဲဝဲဒၣ်, တထံၣ်ဝဲတထ့ဖိမုၣ်တဂၤဒီး ဖိၣ်ဃဲဖိန့ၣ်ဘၣ်, နထံၣ်န့ၣ်ဒုး ယံာ်ဘျီအိၣ်အိၣ်ဝဲတုၤလၢမုၢ်ဘၣ်ယဲနၤ, တၢ်ဃံၣ်ဃူအူထီၣ်ဒီးအကွဲၤလံ, နၤ ကံရံ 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 နီၢ်အၢ နၤ, နီၢ်အၢ နီၢ်အၢ နီၢ်အၢ, က့ၤလီၤ တဲဝဲဒၣ် ခွါမုၣ်ဧၢ, အအံၤဒုးပကက့ၤလီၤ တဲဝဲဒၣ်အံၤဒုး ပကူးဘုဒုး ပျၢ်စုပျၢ်လံ, ပျၢ်စုပျၢ်ခီၣ်လံ, ခါအံၤဒုး, မ့မ့ၢ်ကန့ၣ်ဒီး ပက့ၤဝံၤဒီး က့ၤထၢၣ်ခိၣ်မီၤပူၤ, ဒၢလီၤက့ၤဝဲဒၣ်ထါဂဲၤထါဖီသဲးမတၤသဲး တဘျုးတၢ်ယါ မိၢ်ထူသ့ၣ်မတၤဘၣ်, ထူထီၣ်အီၣ်ဂၤထူဂၤထူလီၤဟး, မိၢ်ခုၣ်န့ၣ်နၢ ပျၢ်ခံန့ၣ်ဘှီ ဝါက့ၤ ဟးက့ၤဒုးလီၤမၢ်ဝဲချၢၣ်ခီၣ်ထံးန့ၣ်လီၤနၤ, တီၢ်ကျဲၤကျဲၤကျီၤကျီၤကျဲၤကျီၤဘျီဒုး, သုဝဲခံဂၤက့ၤလၢဟံၣ်နၤ က့ၤလၢအဟံၣ်ဒုးပှၤ ဆိကမိၣ်လၢနၤထံၣ်ဒုး ဆိကမိၣ်ဒုးပှၤ ဟးတဲဒၣ်ဒုး ပှၤခံဂၤန့ၣ်ဒုးမ့ၢ် ဘၣ်ဒီးကမ့ၢ်အနီၢ်ဒီမါဝၤ, နၤထံၣ်န့ၣ် ပှၤခံဂၤန့ၣ်အိၣ်လၢသးပူၤန့ၣ်ဒုး, ဝဲဆိကမိၣ်တဲပှၤမုၣ်ပှၢ်ဧၢ ဆ့ၣ်နီၤဆိကမိၣ်တဲတကိးဒၣ်လၢလါကပီၤကျါဂ့ၤန့ၣ် ပာ်လီၤဒီးတဘျုးသ့ၣ်ဖံးအီၣ်တဲပှၤခံဂၤအံၤ တဲပှၤမုၣ်ပှၢ်ဘၣ်ဒီးမ့ၢ် ဒီးတၢ်အဲၣ်တီကီ ဟးသ့ၣ်ညါဘၣ် ပှၤအိၣ်ယံၤထီၣ်ဟူထီၣ်လၢပှၤ ဒူခိၣ်သဝီခိၣ်ယဲနၤ, မ့ၢ်သုတဲက့ၤန့ၣ်လဲၣ် အဝဲဒၣ် ဒိၣ်မုၣ်ပှၢ်ဒိၣ်ဖုပှၢ်, တမ့ၢ်ဘၣ်နၤ တဲဝဲဒၣ် ယလဲၤတၢ် ပှၤတဲဒၣ်သီၣ်ခံဂၤန့ၣ် ယတယာ်ဆၢဘၣ် တထံၣ်ဘၣ်, လဲၤလဲၤတုၤပှၤသံၣ်လီၤဃီတဘ့ၣ်န့ၣ်ဒီး သံၣ်လီၢ်လံၤတဘ့ၣ်န့ၣ် တၢ်လဲၤကူးဘုဖဲန့ၣ်, သံၣ်ဃီဒီးတၢ်ယိးထီၣ်ကဲးကဲးလံဒီး လဲၤကူးဘုကူးဟုဖဲန့ၣ်လီၤတဲဝဲ, မ့ၢ်ပြၢလဲၣ် မ့ၢ်နၤ သးပှၢ်န့ၣ် ကတဲာ်ကတီၤအသးလီၤ. မ့ၢ်ဘၣ်ဖိသ့ၣ်လံၤသ့ၣ်, မၤတၢ်နီၢ်ကီၢ် အတၢ်နီၢ်ကီၢ်လီၤနၤ တဲဝဲဒၣ်. ပှၤတထံၣ်န့ၣ်ဒုး သူၣ်က့သးပှၢ်တဆၢန့ၣ်ဒုး ပှၤလဲၤဒိးကနၣ်ဝဲနၤဧၢ, မုၢ်ဝါနၤကွဲးသီၣ်လီၤဝဲချၢၣ်ခီၣ်ထံးန့ၣ် ချၢၣ်တခိၣ်န့ၣ် မၤမုာ်မုာ်ပၢၤပၢၤခုၣ်ခုၣ်ယုၢ်ယုၢ် လၢချၢၣ်တခိၣ်န့ၣ်ခီၣ်ထံးန့ၣ် ကွဲးသီၣ်ထီၣ်ဘျီ ပှၤလဲၤဒိးကနၣ် ကနၣ်ကနၣ် လဲၤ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 တုၤလၢအသံၣ်လီၢ်လံၤန့ၣ်လၢညါ လၢအသံအလဲၤမၤဝဲတဘ့ၣ်န့ၣ် ဘျီတဲဝဲန့ၣ်ဘျီဒုး ခွါမုၣ်ဧၢ တဲဝဲဒၣ် ပကဘၣ်ကူးလၢာ်ဂ့ၤဘု ကူးလၢာ်ဂ့ၤဟု ပကူးဘုကူးဟုမ့ၢ်ဝံၤဘျီဒုး ပှၤသၣ်အံၤဟဲလူၤကနၣ်ပှၤတထံၣ်ဘၣ်လၢၤပှၤဘၣ် တဲဝဲဒၣ်. မ့ၢ်ယၤလဲၣ် အမ့ၢ် ပဝဲဒၣ်အံၤ ပထံၣ် ဒီးအသုဝဲသုဝဲဒုးတထံၣ်ပှၤဘၣ် လူၤကွၢ်ထွဲပှၤအံၤ လူၤကွၢ်ထွဲပှၤန့ၣ် နတဲဝဲဒၣ် အိၣ်ဝဲ မ့မ့ၢ်ကါန့ၣ်ဟီဒုး ဘၣ်မနုၤဃိတၢ်သးအိၣ်တဟီ အအံၤဒုး တဲဝဲဒၣ်ပှၤကူးဘုကူးဟုမ့ၢ်ဝံၤဒုး ပကလီၤမၢ်ဒၣ်ဟုအသုဝဲလီၤ. အသုဝဲန့ၣ် လူၤကွၢ်ထွဲပှၤမးမးလီၤ တဲဝဲဒၣ်. ပှၤသုတဒူၣ်န့ၣ်ဒုး ကနၣ်ထံထီၣ်တၢ်နၤ ကနၣ်ထံအံၤဟ့နၤ ပှၤပၢ်ဒုးကူးဘုကူးဟုမ့ၢ်ဝံၤဒုး ခံဂၤန့ၣ်ဒုး ကလီၤမၢ်ဒၣ်ဟုပှၤ ပကဘၣ်ဃုထီၣ်တၢ်ကူၣ်ယံလီၤ တဲဝဲဒၣ်အံၤဒုး က့ၤဆ့ၣ်နီၤတဲ ပျါ ပျါက့ၤဒီးလံ မုၢ်ဘၣ်ဘျီတၢ်က့ၤက့ၤတုၤလၢချၢခီၣ်ထံးန့ၣ် တိၢ်အီၣ်မူၣ်ဂ့ၤ တိၢ်သီၣ်ကျဲကျဲကျီကျီ နၤဧၢ နၤထံၣ်န့ၣ်ဒုး တိၢ်မူၣ်ဂ့ၤ တိၢ်ဖးဂ့ၤ ထံးအီၣ်ဝဲဝံၤဘျီဒုး တၢ်ကလၤနၤထံၣ်န့ၣ်ဒုး လၢလါကပီၤကျါန့ၣ်နၤ ဆ့ၣ်နီၤတဲတကိးဒၣ်ခံဂၤန့ၣ် ခွါမုၣ်ဧၢ တဲဝဲဒၣ်အံၤဒုး အီၣ်တဘျုး အီၣ်တဘျုးအီၣ်သ့ၣ်ဖံး ပှၤလဲၤဒိကနၣ်အီၤတပှၢ်လီၤ နပှၤလဲၤမၠးဒီသးဝီနၤထံၣ်န့ၣ်ဒုး ပှၤလဲၤဆ့ၣ်နီၤကနၣ် ကနၣ်ကနၣ်တၢ်တဲဒၣ်သီ သီ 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 လၢလါကပီၤကျါန့ၣ် သီ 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 ဘျီဒုး ပှၤတၢ်တဲခွါမုၣ်ဧၢ အံၤဒုး ပကက့ၤမံပလီၢ်ပကျဲလီၤ တဲဝဲဒၣ် ပမိၣ်သးမံလံ ပတဲဒၣ်ဒုး အခ့အခါတအိၣ်လၢၤဘၣ် တဲဝဲဒၣ် ခဲဂီၤပကဘၣ်လဲၤဂီၤ ပကဘၣ်က့ၤဂီၤယၤ တဲဝဲဒၣ် ယၤဒီးဝဲတဂၤခီဒုး မ့ၢ်တထံၣ်န့ၣ်ဒုး သုဝဲက့ၤမံလီၤနၤထံၣ်န့ၣ်ဒုး သုဝဲခံဂၤန့ၣ်က့ၤမံအီၤဒုး ပှၤဝဲပၢ်ပှၤဟးက့ၤလၢသဝီန့ၣ် ဟးက့ၤတုၤလၢသဝီဝဲဒုး တဲဒိထီၣ်ကျိးကျု ကျု ကျု ပှၤတၢ်ခံဂၤဒုး မ့ၢ်အဒိၣ်တၢ်ပိာ်ပၢ်ယါလဲၣ်ဒုး ပတသ့ၣ်ညါဘၣ် အကလုၢ်ဒုးပနၢ်ဟူကဲ သရၣ်လၢအအိၣ်လၢအဒွးတၢ်သ့တဖၣ်န့ၣ် တဲဝဲဒၣ် အအိၣ်ဖုလဲၣ် ကဒွးဒၣ် ဟးကုၢ်ကိးဝဲတရူးသရၣ်လၢအမံဒိၣ်န့ၣ် ဒွး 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 ကမၤလၢအဖျါထီၣ်န့ၣ် မၤတသ့နီတဂၤဘၣ်နၤ ဒွး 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 ပှၤအိၣ်လၢသရၣ်အိၣ်ဒံးတဂၤဒီး ပှၤတဲအိၣ်လၢပှၢ်ပူၤလၢသ့ၣ်ကိပူၤန့ၣ် အဝဲဒၣ်သရၣ်သ့ၣ်ကိတဂၤန့ၣ် တဲဝဲဒၣ်ဖုသ့ၣ်ကိန့ၣ် မ့ၢ်ကျၢၤကကျၢၤက့ၤဖုတဂၤန့ၣ်လီၤ တဲဝဲဒၣ် နမ့ၢ်လဲၤကိးအီၤန့ၣ် သုဘၣ်တကျိၤသ့ၣ်ကိန့ၣ် ကျိး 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 အတၢ်တဲဒၣ်ဒီးနၤ လၢဖုတဂၤန့ၣ်ဒုး လဲၤလၢပျုၤသ့ၣ် လဲၤလၢ အဝဲဒၣ် ခိသ့ၣ် လဲၤလၢစှီၤသ့ၣ် သ့ခဲလၢာ်လီၤနၤ တဲဝဲဒၣ် အါ ပှၤ ထံၣ်န့ၣ်ဒုး ပှၤလဲၤလီၤနၤ ထံၣ်န့ၣ်ဒုး ပှၤလဲၤတကျိၤသ့ၣ်ကိကျိး ကျိး ကျိးလီၤ သုဘၣ်မတၤလဲၣ် သုဟဲကိးယၤအံၤ ယအိၣ်လၢသ့ၣ်ကိအံၤ အါ ပှၤတဲအီၤဖုသ့ၣ်ကိဧၢနၤ တၢ်လၢတၢ်တဲဒၣ်ခံဂၤန့ၣ်ဒုး ပကမၤဒ်သိးပထံၣ်က့ၤန့ၣ် မ့ၢ်ပကမၤဒ်လဲၣ် တဲဒၣ်ခံဂၤန့ၣ် လီၤအုၣ်လီၤအဲၣ်ပလူးပျးညီဒီဒူဒီတဝီန့ၣ်နၤ သ့ၣ်ညါယဲလဲၣ်နၤ ဖုကဒွးဘၣ်မး ဖုဒွး ဒွး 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 ဖုသ့ၣ်ကိထၢထၢ အါ မၤသ့ဝဲယၤ ဘၣ်မၤဒ်လဲၣ်နၤဖု ပှၤ ဒိထီၣ်သံး ဒိထီၣ်သံးန့ၣ် နီၣ်တမၢ ဆီတမၢ လၢအဃုာ်အလဲၤကျီနီၣ်န့ၣ် လဲၤပာ်လီၤဖဲန့ၣ်ဒုး ခွဲးလီၤဒီးမ့ၤဒီးထံ နကိးအီၣ်ကိးအီန့ၣ် အီၣ်ဘၣ်တကိးဒ့ၣ်လီၤအီဒီးသံးန့ၣ် ပာ်လီၤန့ၢ်အီၤအံၤ နဲဒၣ်တၢ်တခါအံၤ နထံၣ်လီၤ မ့ၢ်ဘၣ်လဲၣ်ဖု အါမံၤ ပှၤဟးက့ၤတဲဝဲထံဂီၢ်ပှၤ ဟးက့ၤဝဲန့ၣ်ဒ်န့ၣ် ဟးက့ၤတုၤဘျီတဲဝဲသူၣ်က့တဲသး ပှၤဧၢ တဲဝဲဒၣ်ဘၣ်မၤယါန့ၣ်နီၤ မ့မ့ၢ်ယါန့ၣ်တလိၣ်ဘၣ် မၤဒၣ်ဝဲ မ့ၢ်တထံၣ်န့ၣ်ဒုး နၤဒ်န့ၣ်ဒုး ပှၤဒိထီၣ်ဝဲသံးဖိမ့ၤဖိမုၢ်ဘျီဒုး ဘၣ်ဝဲဖဲမုၢ်အဝံၢ်ဘုတနံၤန့ၣ် နခဲအံၤလဲၤလီၤ အကွဲးလဲၤသီၣ်လံ နဒ်န့ၣ်ဒုး လဲၤသီၣ်လီၤ ပှၤလူၤပျါလီၤ လူၤပျါဒုး လဲၤတုၤအီၤပှၤဆ့ၣ်နီၤပှၤကွၢ် ဒီးပှၤကထံၣ်အီၤ သုဝဲခံဂၤန့ၣ်ထံၣ်ပှၤန့ၣ် ပှၤပၢ်အံၤဒုး မ့ၢ်ထံၣ်ပှၤဒီးထံၣ်က့ၤလီၤ မ့ၢ်တထံၣ်က့ၤပှၤဘၣ်ဒုး ပကလီၤမၢ်လီၤ တဲဝဲဒၣ်ပမၤဘုမၤဟုမ့ၢ်ဝံၤဒုး မ့မ့ၢ်ကန့ၣ်ဒီးကန့ၣ် နထံၣ်န့ၣ်ဒုး သုဝဲဘျီဒုး ပှၤတဲတၢ်နာ်က့ ဝဲတနၢ်ဟူဝဲတဲ ပှၤတဲအီၤခီဝဲတနၢ်ဟူအံၤ ပှၤခဲလီၤဝဲဒၣ်မ့ၤဖိထံဖိဖဲန့ၣ် ပှၤဘုးလီၤဒီးထိၣ်ညၣ်ဆီညၣ် ပှၤပာ်လီၤဝဲဒီးသံးတကတံၢ်ဖဲန့ၣ်လီၤ ခံဂၤန့ၣ်ဝံၢ်ဘုသီၣ်ဟူဧါ ဟူဧါ ပှၤပာ်လီၤဖဲ သီၣ်လီၢ်န့ၣ် ပှၤပာ်ဘျီဒုး ပှၤတထံၣ်ဃီန့ၣ်ဒုး တဲဝဲဒၣ်ခွါမုၣ်ဧၢ တဲဝဲဒၣ်အံၤ ပဝံၢ်ဘုကဆ့ၣ်နီၤအိၣ်ဘှံးအိၣ်သါဝဲတကၠိဧါနၤ, မိၣ်သးအီလၢထံအီလၢနိအံၤ ဃၣ်ဂီၤသးဒီး နတၢ်ဒုးထံတခါအံၤလဲၣ် ခွါမုၣ်တဲဝဲဒၣ်, သ့ၣ်ညါလဲၣ် တဲဝဲဒၣ်, အံၤ တထံၣ်ဘၣ်နီတဘျီဘၣ်တၢ်အံၤ ပှၤမ့မ့ၢ်ဖိထံဖိဒုး ဆီဘုၣ်ဆီညၣ်ပှၤ ဘၣ်ဒီးပဝံၢ်ဘုတနံၤညါ ပှၤပၢ်ဟဲ ဒုးအီၣ်ပှၤယဲနၤ တဲအီၣ်ပှၤကံ အိၣ်ခိးသူၣ်လၢသ့ၣ်ချၢပူၤဂၤပူၤဂၤ ပှၤခံဂၤန့ၣ်ဒုး ဝံၢ်ဘုတချုးလၢနၤ တဲဘၣ်ဒၣ်န့ၣ်ဒုး ပှၤလဲၤဘျၢၣ်လီၤဝဲဒၣ်မိၣ်သးအီထံယဲ တဲဘၣ်လၢကျိၤလၢဂၤ မိၢ်ဘျၢၣ်ဘျီဒုး ပှၤ ခွါမုၣ် မ့ၢ်ပှၤသုးခိၣ်ဖိဒုး မၤထံဝံၣ်တၢ်ညါန့ၣ် တဲဝဲဒၣ်အံၤဒုး ထံဒုးဝံၣ်ဟဲ မ့ၢ်ပၠးလဲၣ် ခွါမ့ၢ် ဟ့ၣ်လီၤဒီး အံၤ ခွါမုၣ်နအီပၠးကွၢ် တဲဝဲဒၣ် ပှၤခွါမုၣ်န့ၢ်အီၤတခွး ခံခွးလီၤပှၤအံၤ ဝံၣ်ကဲဃဲ နခွါ ခံဂၤန့ၣ်ထံနီၣ်ဘျၢၣ်သီၣ်ဝဲကျၢၤ ဝဲတဂၤကျၢၤကျါ ကျၢၤကျါအံၤ ထံနီၣ်ဘျၢၣ်သီၣ်လီၤမၢ်ဆူဂၤန့ၣ် မူၤတကြီလၢခံဂၤန့ၣ် မူၤဘျီဒုး ပှၤတန့ၣ်ဒုး မံဘၣ်သးလံ မံဘျီဒုး အဝဲလီၤဖျါထီၣ်ဝဲသးန့ၣ် ခံဂၤပှၤလဲၤကွၢ်သူၣ်က့သးပှၢ်လၢ ပှၤဘၣ်လဲၤကွၢ်ပှၤခံဂၤပှၤမူၤပှၤနီၢ်နၤ တၢ်အိၣ်တၢ်ယၢၤ ယဘျီလဲၤပံာ်ဝဲဒၣ်သွဲၣ်လးလၢအခိၣ်ထံန့ၣ် လဲၤပံာ်ဝဲသွဲၣ်လးလၢအခိၣ်ထံန့ၣ်ဘျီဒုး တိၢ်တဘှံးဝဲတံၤတံၤဘျီ ဖၢလီၤဝဲလၢထံကျါန့ၣ်ထံယီၤဘျီဒုး ပှၤခံဂၤပှၤစံၣ်အိၣ်ကိးသူၣ်ဃဲ ပှၤတသီၣ်ပှၤတသဲဘၣ် နထံၣ်န့ၣ်န့ၣ် ပှၤစံၣ်အိၣ်ကိးသူၣ်ဘျီဒုး ပှၤခံဂၤဃိးထီၣ်ဒ့ၣ်ဃီဒုး အံၤ ဒီးမ့ၢ်ကၢ်လီၤတဲလိာ်သး ဒီးက့ၤက့ၤဘၣ်လၢအံၤ မၤဒ်လဲၣ်အံၤ ခွါမုၣ် တထံၣ်ဒုးက့ၤက့ၤကျဲဖုလီၤ အံၤဒုးဘုပူၤအီၤတထံၣ်လၢ မ့ၢ်ကွၢ်အံၤဘုပူၤအိၣ်ဖဲအံၤဒီး ထံၣ်တဘၣ်နဒၣ်ဒုး ယံာ်ဘျီပှၤလီၣ်ဖျါထီၣ်သး ကိးဂၤကိးဂၤဘျီဒီး ပှၤတဲအီၤမ့ၢ် သုပိၢ်သုပၢ်ဒ်လဲၣ် သုတၢ်အံၤဒုး မ့ၢ်တုၤမးလၢသုဘၣ်သံ သုဘၣ်က့ၤအီၣ်ဒီးတတုၤလၢပျုၤ ဟဲထီၣ်တတုၤလၢခိဘၣ်တၢ်ဒုး သုတၢ်အံၤဒုး ကန့ၣ်လီၤ တဲဝဲဒၣ် ယဲဒၣ်အံၤ အပိာ်မုၣ်ဒီးတဲ ယဘၣ်လူၤပျါဝဲအံၤ တဲဝဲဒၣ် နမ့ၢ်ဘၣ်လူၤပျါအီၤဒုး အဒုးနကဘၣ်က့ၤအိၣ်က့ၤဒီးပှၤလၢန့ၣ်လီၤနၤ, သူၣ်က့သးပှၢ်သ့ၣ်မတၤတ့န့ၢ် က့ၤအဟံၣ်အဃီလၢန့ၣ် ပှၤအသုဝဲခံဂၤန့ၣ်ဒုး သးတလၢာ်ဒီးအဘုပူၤဘၣ် နဘၣ်ကွၢ်ထွဲဝဲခံန့ၣ်နၤ ကွၢ်ထွဲ ကွၢ်ထွဲ ကွၢ်ထွဲဝဲခံတုၤလၢ အသူၣ်ဘၣ်လီၢ်အသးဘၣ်ကျဲ လံ ဘျီန့ၣ်ဒုး တထံၣ်န့ၣ်ဒုး သူၣ်ဘၣ်လီၢ်သးဘၣ်ကျဲလံ ထံၣ်န့ၣ်ဒုး ပှၤကစၢ်ဖံးအီၣ်မၤအီၣ်သ့က့ၤလံနၤ ထံၣ်န့ၣ်ဒုး သံဘျီဒုး ပှၤ တဲဝဲဒၣ် တမုၢ်သ့ၣ်ခွါသ့ၣ် မိၢ်သ့ၣ်ပၢ်သ့ၣ် ပုၢ်သ့ၣ်ဝဲၢ်သ့ၣ်ဧၢ, သုကွၢ်ထွဲဝဲမ့ၢ်သူၣ်ခုသးခု ဒူသဝီအိၣ်က့ၤဖုလဲၣ်, မးတသ့ၣ်ညါဘၣ်နၤ. အံၤဒုးအခ့ခါဘၣ်လၢ ဘၣ်ဖဲးဃုာ်ဒုး ယကဘၣ်ဖဲးအီၣ်ယ့ၢ်လီၤ, တဲဝဲဒၣ်ဘၣ်, အၢ ယၤဒီး ပှၤသဝီဖျၢၣ်န့ၣ် သဝီမ့ၢ်မၤလၢ အတတၢ်အိၣ်တၢ်ယၢၤက့ဘၣ်, တအိၣ်ဒီးကၠီၤလိၣ်ကၠီၤပၤဘၣ်, အိၣ်သဝီဖိ ကျဲးနဲးဟံၣ်အိၣ်ဒၣ်အဖျၢၣ် 30 ယါန့ၣ်, အိၣ်လၢဟးအီၣ်ဒူပှၢ်သ့ၣ်ကၠီ ဟးဖဲးအီၣ်န့ၣ် သဝီခိၣ်ဟ့ၣ်လီၤဝဲဒီးအဃဲၤဒီးအကျါဘျီဒီးတၢ်အီၣ်တၢ်အီဘျီဒုး ပှၤတဲအီၤဖံးအီၣ်မၤအီၣ်မူနီၤ, ပှၤမ့ၢ်တထံၣ်န့ၣ်ဒုး တဲဝဲဒၣ် အအံၤဒုး ပကစးထီၣ်လၢအခ့အခါဖဲးတၢ်ဒုး ပကဘၣ်ဖဲးလီၤ. အံၤဘျီဒုး ဒူခိၣ်သဝီဖိကွၢ်ဒီးသုခံဂၤအံၤ မ့ၢ်သုဖျီဘၣ်သုသးလံဧါ. ပတတ့ဘၣ်ဖျီဘၣ်သးဘၣ် တဲဝဲဒၣ်. ခုဒါလူၤပျၢ်လိာ်သးဒီး ပဘၣ်ဟးအိၣ်လၢတၢ်ချၢဃံယါအံၤလီၤ. ပှၤဒူခိၣ်သဝီခိၣ် ဟံၣ်ဖျၢၣ် 30 လီၤဒီးဝဲဒၣ် ပှၤဒူဖိသဝီဒီးဒိဝဲဒၣ်ဂၤဒိဂၤဒိ ဖျီဘၣ်ဝဲမူးမူးနီၢ်နီၢ်, နၤတ့ၢ်န့ၣ်ဒုးတုၤလၢ 7 သီပှဲၤထီၣ်သဝီခိၣ်ဖျီဝဲန့ၣ်, ကကနန တ့ၢ်န့ၣ်ဒုး ပှၤဖျီမူးနီၢ် ပှၤဖျီမူးနီၢ်ဘျီဒုး ခံဂၤန့ၣ်ဒုးန့ၢ်ဘၣ်လီၤဝဲသးန့ၣ်, တမ့ၢ်လဲၤဝဲသးလၢမုၣ်ကနီၤဖိသၣ်ခွါဘၣ်န့ၣ် န့ၢ်ဘၣ်လိာ်သးဘျီဒုးန့ၣ် အဲၣ်လီၤကွံလိာ်သးဂ့ၤမးနၤခံဂၤန့ၣ် တဲပျးလီၤ. ပှၤလၢသဝီခိၣ်တဘီသးပှၢ်နၤန့ၣ် ပှၤခံဂၤအံၤဒုး သုအဲၣ်လီၤကွံလိာ်သုသးတဘၢဘၢ ဘၣ်မ့ၢ်တဲဒီးဝၤကနၣ် ဝၤမ့ၢ်တဲဒီးမါကနၣ် သုကဘၣ်ကဲဒိၣ်ထီၣ်တဘျီ ဒူခိၣ်သဝီခိၣ်တဲအီၤ. သ့ၣ်ညါက့လဲၣ် တဲဝဲဒၣ်လၢကီၢ်တၢ်တအိၣ်နီတမံၤ တအိၣ်နီတလိၣ်တဘျီ နကကဲဒိၣ်ထီၣ်ကသ့ဧါ အသ့ သဝီသးပှၢ်တဲအီၤ. သုကဘၣ်ကဲဒိၣ်ထီၣ်အလီၢ်ကဘၣ်အိၣ်တၢ်န့ၣ် ပှၤမ့ၢ်တထံၣ်န့ၣ်ဒုး အိၣ်အိၣ်အိၣ်ဝဲတုၤလၢ ခးဘၣ်လၢဖဲဃုာ်နၤ ဒူခိၣ်သဝီခိၣ်တဲဖိသ့ၣ်လံၤသ့ၣ်ဧၢ အခ့အခါဘၣ်လၢဘၣ်လဲၤဖဲးသံၣ်ဖဲးဃုာ်လံ နၤထံၣ်ဒုး ဒီးလဲၤလဲၤအီၤဒီး လဲၤဟးဃုဆှၣ်ဒူလၢ်တနံၤနံၤ တနံၤနံၤနၤ ကၠီဖိၣ်ဃဲလဲၤဆှၣ်န့ၢ်ဝဲတဘ့ၣ်ပှၢ် ဖးလဲၢ်ယနၤ လီၤဘၣ်ဒီး လီၤညီလၢ လွံၢ်ပိယဲၢ်ပိယဲၢ်နၤ ပှၢ် တထံၣ်န့ၣ်ဒုး လၢတမူဟးတကိးပၢ်န့ၣ်ဒုး သ့ၣ်ညါဘၣ်လီၤလွံၢ်ပိယဲၢ်ပိအိၣ် ခံပိသၢပိအိၣ်လဲၤပှၢ် ဖဲးဖှိၣ်ဃုာ်ဝဲပှၤဒူၣ်န့ၣ် တနံၤန့ၣ်ဒုး နၤလဲၤဖဲးယၤလဲၤဖဲးလီၤ တထံၣ်န့ၣ်ဒုး ဖဲး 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 အမါတဲအီၤ, မ့ၢ်ဘၣ်လဲၤဖဲးကၠိနၤ ယၤတလိၣ်ဘၣ် ယၤပိာ်ခွါ တဲဝဲဒၣ်, တဲအမါန့ၣ်, တဘၣ်လိၣ်လဲၤဖဲးကၠိယၤဘၣ်, ပှၤကျီဃုာ်အညါန့ၣ် ပှၤကျီတပှၢ်နၤ ဘုနွံပိန့ၣ် ဘုချံနွံပိန့ၣ် ကၠီဖိၣ်ဃဲကျီဝံၤထံၣ်ဃီ 7 နံၤနၤ တနံၤတပိ ဖဲးတနံၤတပိ ပှၤ အမူအတကိးဒီး အတမ့ၢ်ဘၣ်အံၤ ဒိၣ်ခွါဒၣ်အံၤဒုး ပုၢ်ဒ့ ပုၢ်ဒ့သ့ၣ်ပှၤအံၤ ဒီးနဖဲးညီတနံၤတပိလီၤ အသးဖဲးတနံၤတပိလီၤန့ၣ် သးဝဲဒၣ်အံၤဖဲးတနံၤတပိလီၤ. ပှၤဝဲဒၣ်ခံနံၤသၢနံၤမးတပိ ပှၤဖဲးန့ၢ်ယါန့ၣ် ဝဲဖဲးဝံၤဝဲလိကီဝံၤကနၤ, အဝဲဖဲးဃုာ်န့ၣ် န့ၢ်လၢထံကျိနံၤ ထံၣ်ကနၤ န့ၢ်ဝဲလၢထံကျိနံၤထံၣ်န့ၣ်ဒုး ပှၤ ဒ့ၣ်ဖိညၣ်ဖိပီကမး အဝဲအိၣ်န့ၢ်ဖဲးဃုာ်န့ၢ်လၢပှၢ်ဒိၣ်တက့ၢ်ယနၤ အိၣ်ဝဲန့ၣ် ဖဲးဃုာ်ဝဲဝံၤဟဲက့ၤအိၣ်လိကီယဲ နၤဒ့တၢ်ဖဲးဝံၤဒုး ဘၣ်လၢဝဲဘၣ်လိကီသဲးမနုၤသဲးယဲ ဒ်သိးဒီးကဃ့ထီၣ်ကအူပှၤဒွဲၣ်ဝဲန့ၣ် ဟးက့ၤဃီဒုး အိၣ်လိကီန့ၣ် အိၣ် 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 အိၣ်တုၤလၢ အဝဲဒၣ် တၢ်လၢ်လီၤလံ, နထံၣ်န့ၣ်သးပှၢ်တဝီဘျီန့ၣ်ဃူမးလၢနၤ, ပှၤ တဲဝဲဒၣ်အံၤဒုး ဖိသ့ၣ်လံၤသ့ၣ်ဧၢ, ခဲဂီၤတနံၤဒုး ပကဘၣ်လဲၤဒွဲၣ်သံၣ်ဒွဲၣ်ဃုာ်လီၤ, တၢ်ဒုးတၢ်လၢလီၤလံ. အံၤဒုး အၢ ယၤဒီး တထံၣ်န့ၣ်ဒုး နမၤဘၣ်ဝဲလဲၣ်, တထံၣ်န့ၣ်ဒုး မုၢ်ဆ့ၣ်ထီၣ်ဒုး နၤလဲၤလၢဃုာ်ဟးတဲဘၣ်နၤဧၢ, အံၤဒုး တၢ်ဖိလံၤတၢ်ဖိဃၢ် အိၣ်လၢလၢသံၣ်အိၣ်လၢဃုာ်ပူၤတဂ့ၤ, ခဲဒွဲၣ်ဖိတကံၤဖိ ခဲလၢာ်တၢ်ဖိလံၤဖိဃၢ်န့ၣ် အံၤဒုး ပကဒွဲၣ်ထီၣ်ဝဲဒၣ်ကီခဲကိာ်န့ၣ် ကအူအီၣ်ဘၣ်ကိာ်ဒီးသု စံၣ်ကွံာ်ခဲလၢာ် အံၤဒုးသၢသီ, ဒ်န့ၣ်ဒုး ဝဲသ့ၣ်ဝဲသၢသီန့ၣ်ဒုး ဝံၤလံ, တထံၣ်န့ၣ်ဒုး ဟးက့ၤလီၤ, ဟးက့ၤဘျီဒုး ဃုအီၣ်ဒီးတၢ်ပျိၢ်ဒီးတၢ်ယါ လၢထံကျိန့ၣ် ဘုးအီၣ်ဒီးဒ့ၣ်ဖိညၣ်ပီၢ် ဟးက့ၤဝဲဒ်န့ၣ်, ဟးက့ၤဘျီ က့ၤတုၤဘျီဒုး အါ အိၣ်လၢမုၢ်ဆ့ၣ်ထီၣ်ဂီၤန့ၣ်, အမါတဲအီၤ တမ့ၢ်ဘၣ် တဲဝဲဒၣ် နဟးက့ၤစိာ်အီၣ်ဒ့ၣ်ဖိညၣ်ဖိအံၤဒီး ဘၣ်သးအီၣ်လၢ အဝဲဒၣ်ဖီဆံၣ်ဖီဆၢ ဒီးဖဲနဘၣ်သးအီၣ်န့ၣ် ဝဲဒၣ် တၢ်တနံၤန့ၣ် သးပှၢ်ဟဲဟးလၢအအိၣ်ယ့ၤ သဝီခိၣ်သဲးနၤသဲး ဟးဘျီတဲတကိးဒၣ် ကၢ်အံၤကၢ်နုာ် ဖိဒိၣ်ကၢ်လံၤဧၢ အံၤဒုး သၢသီပအိၣ်မ့ၢ်ဝံၤဒုး ပကလဲၤဒွဲၣ်လီၤ မုၢ်ဆ့ၣ်ထီၣ် သုဝဲအိၣ် အိၣ်အိၣ်အိၣ်ဝဲသၢသီဘျီဒုး ပှၤသၢသီပှဲၤထီၣ်လံ တဲအမါန့ၣ်ဒုး ခဲဂီၤဒုး ပကလဲၤဒွဲၣ်ဃုာ်လီၤ မုၢ်ဆ့ၣ်ထီၣ်ဒုး အံၤဒုး ပကလဲၤဆိၣ်ဝဲပဃုာ် ခဲဂီၤန့ၣ် ဂဲၤထၢၣ်ဖီအီၣ်ဂုာ်မ့ၤဖိထံဖိ အမါဟီဘၣ်ကိၢ်ဘၣ်ဂီၤ တထံၣ်န့ၣ်ဒုး ပှၤနၤ မုၢ်ဆ့ၣ်ထီၣ် ဂီၤဘျီမါဖီအီၣ်ဝဲမ့ၤဖိထံဖိတ့ထီၣ်ဝဲဒၣ် တၢ်အီၣ်တၢ်အီတ့ဝဲမိၢ်ဂ့ၤတိၢ်ဖးဂ့ၤတိၢ်ဖဲ တ့ဝဲဒၣ်အမျိုးဒီးအမျိုးန့ၣ်နၤ ပှၤ ဒီးထံၣ်န့ၣ်ဒုး ပှၤဟဲဖှိၣ်လၢအအိၣ်လံ နၤထံၣ်န့ၣ်ဒုး ပှၤဟဲဖှိၣ်လၢအအိၣ်ဘျီဒုး ပှၤ တမ့ၢ်ဘၣ်နၤ တဲဝဲဒၣ်ဟဲထီၣ်မ့ၤလၢအသူၣ်က့သးပှၢ် တမူသ့ၣ်တကိးသ့ၣ် တမူသ့ၣ်တခွါသ့ၣ် ဟဲထီၣ်အီၣ်ဘၣ်တကိးမ့ၤဒီးယၤလၢအံၤနၤ ပှၤ တထံၣ်ဂီၤဒီးပှၤတမူကိးအံၤ ဟ့ၣ်လိၣ်ဘၣ်မ့ၤဘိၣ်ပလဲၤပကအီၣ်လီၤ လိၣ်ဘၣ်ပကဟဲအီၣ်ကိးဒီးမ့ၤဒီးနၤ ပှၤဒီး တထံၣ်ဃီဒီး ပှၤပၢ်န့ၣ်ဃဲၣ်လီၤကွံာ်အမ့ၤဘိၣ်ထံဘိၣ် အီၣ်တကိးဝဲမ့ၤဘိၣ်ဖဲန့ၣ် အီၣ်ကိးမ့ၤဘိၣ်ဒုးတၢ်အီၣ်တမံၤတစဲး တမံၤတစဲးလၢန့ၣ် ပှၤနၢမူနၢဆၢလၢန့ၣ်လၢလၢပှိၢ်ဒီး သးပှၢ်တဂၤန့ၣ် ကၠီၣ်ထံလီၤသးန့ၣ် အါ ပှၤဝဲအံၤဒုး တမ့ၢ်ပှၤကလီကလးဘၣ် ဘၣ်ဒီးတၢ်ပိာ်မုၣ်ဂၤအံၤ အိၣ်လၢအဟံၣ်လၢအဃီဒုး ကမ့ၢ်ပှၤတၢ်အိၣ်တၢ်ယၢၤဖးဒိၣ်တဂၤညါ နကွၢ်လၢဖံးအီၣ်မၤအီၣ်ဒၣ်အံၤ သ့ဂ့ၤမး တဲဝဲဒၣ်တမံၤတစဲး တမံၤတစဲး နၢမူနၢဝံၣ်ဂ့ၤမး ဝံၣ်ကိးမံၤဒဲးလီၤနၤ ပှၤတန့ၣ်ဒုး တကူၣ်သ့ၣ်န့ၣ် အီၣ်တကိးမ့ၤအီၣ်တမၤလၢမ့ၤဘိၣ်ဘၣ် အီၣ်မ့ၤအီထံဝံၤဘျီဒုးဒ်လဲၣ်လီၤတန့ၣ်ဒုး လဲၤတုၤဘျီဒုး အိၣ်ဝဲလၢမုၢ်ဃ့ၢ်လီၤဖးဖီန့ၣ်ဒုး မုၢ်ထူၣ်ပှ့ၤဧါသ့ၣ်ညါ မုၢ်ဃ့ၢ်လီၤဖးဖီတတုၤဘျီ မုၢ်ခိၣ်တရံးတကဲး သုဝဲဒွဲၣ်ဝဲဃုာ်န့ၣ် တဲနၤ ဒွဲၣ်ဝဲဃုာ်တထံၣ်န့ၣ် ပိာ်သးဝဲဒံးတၢ်ဒူတၢ်သ့ၣ်ညါဘၣ် မ့ၣ်အူဖးဆါကဲကပြုၢ်ကဲကပြုၢ်ထီကပြုၢ်လီၤ ကဲတပျီထံၣ်န့ၣ် သ့ၣ်ဖိဝၣ်ဖိဘိအဂၤထံၣ်န့ၣ် ဘဲနၤဒ်န့ၣ် ယံာ်ဘျီဒုး ပှၤ မၤတဘၣ်နၤ ဖးပျဲၢ်ဂၤန့ၣ် ယံာ်ဘျီ ဝဲဃုာ်အီၣ်ဘူးထံကျိဒိၣ်ဒီး အပၢ်ချံတီအူတဘ့ၣ်ဟးက့ၤလီၤ တီတၢ် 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 မ့ၣ်အူအီၣ်ချၢဃံဒီး ဖုလီၤပျီကျါတခီန့ၣ် ပှၢ်ဝဲကွၢ်ချံတဘ့ၣ်ဒီး အါဘၣ်လဲၤဖီအီၣ်ဒ်နၤ နတရၣ်တရီၤ အါအါဒိၣ်ခွါဖီၣ်ယၤတဂ့ၤ ဝံသးစူၤ ယစံၣ်လၢနကီအံၤ ပီပူၤလီၤဒီး ဒီးချံတဘ့ၣ်ချံကၢ်လဲၣ်ဒီး တဲဒၣ်သ့ဝဲယၤ ယစံၣ် ပှၤ နမၤတၢ်ခံပူၤကိၢ်ကိၢ်ဃၢၣ်လၢ အံၤကွၢ်ကွၢ်အံၤ ဒီးဝဲတဂၤကီတကဲဃဲဒီး ပှၤလီၤညီထံကျါန့ၣ် တၢ်အုၣ်ကျါတခီန့ၣ် ပှၤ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 ဒိၣ်ခွါနမၤတၢ် မ့ၢ်သၢဘျီဒီး ဝဲတဂၤဟီတဲအီၤတမ့ၢ်ဘၣ် ယဟဲမၢလီၤနၤ သၢသီညါ ယဆ့ဒၣ် နဆ့သၢသီန့ၣ် ဘၣ်ဒီးဘၣ်လၢယမံလီၤ တဲဝဲဒၣ်ချံတဲအီၤ တုၤဖဲလါလဲၣ်, ဘၣ်လၢယမံတၢ်အံၤ, ပှၤဂၤပှၤစံၣ်ဝဲလၢယဖုသ့ၣ်နီၣ်ထံၣ်ဝဲပှၤကူပှၤကညီနီတဂၤဘၣ်န့ၣ်, အံၤဒီးထံၣ်မိၤစိၤမိၤကၠါလၢမ့ၣ်အူကဲၤထီၣ်တထံၣ်န့ၣ် စံၣ်လၢယတိၢ်မ့ၣ်အူ, စံၣ်လၢယတိၢ်မ့ၣ်အူ စံၣ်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 , မ့ၣ်အူပူၤအဖီအစုလီၤဘျုးခီၣ်လီၤဘျုးလၢချံးဘ့ၣ်တဲအီၤ, ဖုလီၤထံကျါလီၤဒုးပၢ်, ဒၣ် အီၣ်ယၤတဂ့ၤနၤ တဲဝဲဒၣ်အံၤဒုး, ဝဲတဂၤဟီဒုး, ယတအီၣ်နၤဘၣ် တဲဝဲဒၣ်အံၤဒုး, အိၣ်ဖဲကွံချၢးဖျၢၣ် ပှၤမ့ၢ်ဟဲထံၣ်, ဟဲသ့နၤဒုး ခဲကီးပှၤကအီၣ်နၤ တဲဝဲဒၣ် အါအါက့ၤဝံယၤလၢနဟံၣ်တဲ, ဝ့ၢ် ဒီးက့ၤဝံဒီးနၤလၢဟံၣ်ဘျီမၤဒ်လဲၣ်နၤ, တထံၣ်ဃီဒုး မၤတဘၣ်ဒီးချံးတဘ့ၣ် မၢဝံဒီးဝဲဘၣ်ဝံလီၤလၢထဲတလၢပူၤန့ၣ် ဝဲဝံဒၣ်န့ၣ်, ဝဲဝံအီၤဒီးအချံးတဘ့ၣ်န့ၣ် ဟးက့ၤတုၤအီၤပှၤဒိၣ်ခွါ, ပှၤကၠီတဂၤကံဒိၣ်ခွါ, နဲဒၣ်ဒုးနန့ၢ်အီၣ်ချံးယါဒုး နဖိနမါဟုဖၢကဘဲနၤ, အါအါ, လၢ, အဝဲဒၣ်, ထဲတလၢ, အါအါအီၣ်ယၤဝဲလဲၣ် ယဒိၣ်ခွါလီၤတၢ်အံၤ ပနအီၣ်ယၤဘျီယံၤ ပှၤပာ်လၢခံလၢညါ ပတနၢ်ဟူချံးတဲတၢ်ချံးတဘ့ၣ်, တဲတၢ်မူနီၢ်ဒီးမၤဒ်လဲၣ်, တၢ်ဒုး, ဒိၣ်ခွါဧၢ တၢ်ကွံာ်ခဲဝဲကဲဘၣ်ကိး, အဝဲဒၣ်တၢ်ကမှံကလီၤ တၢ်အီၣ်ကတုအီၣ်ကလီၤ ပှၤသ့ၣ်ညါဘၣ် မၢယဝံဒီးယဘၣ်က့ၤဝံလီၤန့ၣ်ဒုး, ဝါ, တထံၣ်န့ၣ်ဟးက့ၤဟးက့ၤဝဲတုၤဝဲလၢဒီးန့ၣ်, ဝါ, တထံၣ်န့ၣ်ဒုး ချံးတဘ့ၣ်န့ၣ်ဒုး, ဝဲပာ်ဝဲလၢကရၢပူၤ, တရၢပူၤန့ၣ်, ပာ်လၢကရၢပူၤဖျၢၣ် ကနၤနၤ အိၣ်တၢ်ပိာ်ထံ, တူၢ်ဘျုး တူၢ်ဘျုးယါန့ၣ်လီၤ. ပိာ်ထံ, ပိာ်ထံ ပိာ်ထံ ပှၢ်, တဲဝဲဒၣ် ဒိၣ်ခွါဧၢ တဲဒၣ် အိၣ်ဒီးနၤအံၤ, မုၢ်တမံၤကဲနၤ, အိၣ်န့ၣ်ဒီးဘၣ်ဃုအီၣ်ဆးကီကီခဲခဲအံၤ ယအိၣ်ဒီးနၤအံၤဘၣ်, ယကဘၣ်မၤတၢ်စံးဘျုးဒီးနၤက့ၤ တဲဝဲဒၣ်ချံးတၢ် အိၣ်ယၤ အဝဲကွၢ်လၢဝဲန့ၣ်, ဒီးချံးဘ့ၣ်န့ၣ် ပှၢ်သူၣ်က့သဝီ သူၣ်က့သးပှၢ်ဒီးဒိထီၣ်ကျိနၤ ပှၤလဲၤဖိလဲၤရိ, တထံၣ်ဃါန့ၣ် ဖိသ့ၣ်လံၤသ့ၣ်ဧၢ အအံၤဒုး ဘၣ်ဃးလၢအဝဲဒၣ် သုဟးအီၣ်ဒၣ်အနံၣ်နံၣ်ကၠိ အလါလါကၠိ ချံးန့ၣ် အတဲတၢ်သ့န့ၣ် မ့ၢ်သုထံၣ်ဘၣ်ယၤ, အအါထံၣ်ဘၣ်ဘၣ် ချံးတဲတၢ်သ့, ပှၤအံၤ လၢဖိဒိၣ်ခွါတဂၤန့ၣ်ဒီး ချံးတဲတၢ်သ့အိၣ်တဘ့ၣ်, မ့ၢ်ပြၤလီၤမ့ၢ် လဲၤကွၢ်တကိးလဲၤကွၢ်တကိး တဲတၢ်ဒီးချံးနၤ, တကူသ့ၣ်န့ၣ်ဒုး ပှၤ တၢ်လီၤတမံၤအီၤဘၣ်သုဝဲသးက့ၤ နၤတ့ၢ်န့ၣ်ဒုး မ့ၢ်တထံၣ်န့ၣ်ဒုး ပှၤ အိၣ်ဒီးချံးဖဲန့ၣ်လီၤ. ပှၤ တထံၣ်န့ၣ်ဒုး လဲၤဂိၢ်ဝဲအတၢ်ညုးကုာ်ခံမတၤ လဲၤတၢၤဝဲဘျီဒုး ပှၤ ချံးတဘ့ၣ်အီၣ်တၢ်ချံးသူချံးပှိၤဒီး ချံးတဲအီၤ နလဲၤကွၢ်ကွၢ်အဲၣ် နညုးကုာ်ခံန့ၣ် ခွါဧၢကၠီလံ လဲၤကွၢ်ကဲဃဲနၤ ပှၤလီၢ်ဂိၢ်တၢ်တဂၤန့ၣ် တယာ်တဘၣ်ဘၣ် ပှၤလီၢ်ဂိၢ်တဂၤ ဝဲတကျၢၤလိာ်တၢ်ဘၣ်. အိၣ်အိၣ်ဒီးဘျီဒုး ပှၤနၤအံၤဒုး တဲဝဲတမ့ၢ်ဘၣ်အံၤဒုး ခါဘၣ်လၢထိၣ်ဒီးပကထိၣ်လီၤလီၤအံၤဒုး ဘၣ်လၢထိၣ်လီၤဒုး လဲၤပှံယၤက့ၤနၤ တဲဝဲဒၣ်, နထိၣ်ဘုတဂၤဒုး နမၤကပ့ၢ်ဧါနၤ တဲဝဲဒၣ် နထိၣ်တဂၤလဲၤဝံဒီးယၤ ကထိၣ်စၢၤနၤ, ခွါဧၢ တဲဝဲဒၣ်ကိး ပှၤတထံၣ်န့ၣ်ဒုး ပှၤလဲၤဝံဝဲဒီးန့ၣ် ပှၤလဲၤထိၣ်ဘုဘျီဒုး တၢ်နွံပိညါဒီး လဲၤဝဲဒီမိၢ်ဝၤခံဂၤဒီး ကဝံၤထီၣ်ထီၣ်ဧါ, ပှၤတထံၣ်န့ၣ်ဒုး လဲၤတုၤဘျီဒုး တၢ်တ့ဒီးတိၢ်ဒီးဒဲနၤ ကၢ်နၤဘၣ်ဒီး ဒ်သိးတဲပယၤတၢ်န့ၣ်, တ့ဒီးတိၢ်ဒီးဒဲမုၢ်မုၢ်နီၢ်နီၢ်, တထံၣ်န့ၣ်ဒုးဝဲ ကျီန့ၢ်မါဘိဘျီ ချံးတဲအီၤ ခွါဧၢ ကျီန့ၢ်ဒီးယဂီၢ်တဘိယံၤအီၤ, ကုန့ၣ်လဲၤဝံအီၤခံဖျၢၣ် လဲၤဝံကုဘှဲၣ်န့ၣ်ခံဖျၢၣ်, ခိၣ်မိၢ်န့ၣ်ခံဘ့ၣ် ကျီန့ၢ်ဝဲဒီးမါဘိန့ၣ် အမါန့ၣ်ဝံဝဲကုဘှဲၣ်ခံဖျၢၣ်, အဝဲဆိကမိၣ်ဒီးဒ်လဲၣ်တၢ်န့ၣ် အဝဲဆိကမိၣ်ဒီးကၢ်လီၤဒီး ချ ဒီးကလဲၤထိၣ်ဒီးမွါဘိဒီးယၤလဲၣ်. တထံၣ်န့ၣ်ဘျီဒုး ပှၤဒ်န့ၣ်ဒုး စှၤလီၤထိၣ်လီၤ နၤဒ်န့ၣ်, ချံးထီၣ်အိၣ်ခိးခိးခိး ယကစံၣ်ထီၣ်လၢယကုပူၤ, ယကစံၣ်ထီၣ်ဒီးယပုၢ်မုၣ်, ယံာ်ဘျီချံးဘ့ၣ်ဟူးထီၣ်တီၤတၢ်တီၤတၢ်, ဘျီဒုးဃၣ်ကနူၤအသးစံၣ်ထီၣ်ပှၤကညီတဂၤ, ယစံၣ်ထီၣ်ဒီးအပိာ်မုၣ်တဂၤ, ဒီးချံးဘ့ၣ်ကၢ်လီၤ ကိးပအိၣ်ပှၤအိၣ်ခံဂၤ, အိၣ်ဖဲန့ၣ် ပာ်ထီၣ်လၢဒဲပူၤန့ၣ် ပာ်ထီၣ်ယကုလၢန့ၣ်, တအီၤဒုး, ဝါ, မၤသ့ဘၣ်ထံၣ်န့ၣ်ဒုး, ဘှဲၣ်တၢ်ပှၢ်ထိၣ်မွါဘိမး မၤန့ၢ်ဝဲအခံပူၤလၢညါ ပှၤမၤသဲၣ်ဖးဝဲ သီၣ်ပၠးထၢ, ထၢ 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 ကၢ်ကနိးပိာ်န့ၣ်, တၢ တၢ နကနၣ်မုာ်တပှၢ်လီၤ, ထိၣ်မွါဘၣ်ညါန့ၣ်ဒုး ကၠီဖိၣ်ဃဲအီၤထိၣ်ဆူၣ်ဆူၣ်, အဝဲဒၣ်ချံးအီၤထိၣ်ဆူၣ်ဆူၣ်, အဝဲဒၣ်ကၠီဖိၣ်ဃဲမါဘှဲၣ်, ချံးအဒ့မုၣ်အီၤထိၣ် ပှၤအံၤ, သီၣ်ဝဲတုၤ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 ဒီးပှၤ, တထံၣ်န့ၣ်ဒုး ပှၤဟဲလူၤန့ၣ်ဒုး ပှၤကနၣ်ဝါ, ဒီးပှၤကၠီဖိၣ်ဃဲတဂၤဒုး ထိၣ်ဃုာ်ဒုး သီၣ်မုာ်ဒၣ်ညါန့ၣ်, သီၣ်ဝဲတၢ တၢ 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 ဒ်သိးဝဲတဘိန့ၣ် တၢ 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 ဘၢအဘိ, အပူၤဒိၣ်တဘိ ပူၤဆံးတဘိ ကျံးအသီၣ်ယၤဒီးဃိ ဃိ ဃိ ဃိကွဲးဖျိဝဲ, တၢ တၢနၤ, ပှၤတပျုာ် တပျုာ်ဝံၤလီၤခံဂၤန့ၣ်ဒုး ဘှဲၣ်တပှၤအံၤလီၤနၤ, ပှၤဘၢၣ်ဖျိဝဲ, နမ့ၢ်ဘၢၣ်ယၤကနိးန့ၣ် အဝဲပိာ်ဒၣ်အိၣ်ဒီး, မ့ၢ်ပှၤ, ပှၤ, မ့ၢ်သီၣ်မုာ်ဒိၣ်လံ, နကၠီဖိၣ်ဃဲထိၣ်ဃုာ်မ့ၢ်ပှဲၤဂၤလဲၣ်, လဲၤကွၢ်ကၠူၣ်ဒီးအ့ၣ်ဟ့ၣ်, ကၠီဖိၣ်ဃဲဒီးန့ၢ်ဒီးအတကိးခံဂၤ ပှၤဒုး တနံၤန့ၣ်ဒုး ထိၣ်ထိၣ်တပှၢ်န့ၣ်ဒုး မုၢ်ဃ့လီၤ 4 နၣ်ရံၣ်ဒုး ဝံၤညီလီၤထံၣ်န့ၣ်ဒုး မုၢ်ဃ့လီၤ 4 နၣ်ရံၣ်ဝံၤလံ, တထံၣ်န့ၣ်ဒုး ဝံၤလီၤဒုး ဝံၤထီၣ်က့ၤ ခဲကစံၣ်နုာ်လီၤလၢအလီၢ်ကျဲန့ၣ်ဃဲ, ကၠီဖိၣ်ဃဲဝံၤထီၣ်က့ၤတဲပှၤမုၣ်ပှၢ်ဧၢ က့ၤဃီ က့ၤခါဘၣ်လံ, ဟးက့ၤ ဝဲန့ၣ်ထံၣ်န့ၣ်ဒုး ဟးက့ၤတုၤဝဲဒၣ်လၢအလီၢ်ကျဲ က့ၤပာ်လီၤဒီးအချံးဘ့ၣ်လၢအကတရၢ်ပူၤန့ၣ် ပာ်လီၤဘျီဒုး ပှၤ လၢ အဝဲဒၣ်ယဒုး ယတမၤဘူးလၢနၤလၢၤဘၣ်, တဲဝဲဒၣ်ယကက့ၤထီၣ်က့ၤလၢ ယကလီၢ်ယကျဲယဲလီၤ, တဲဝဲဒၣ်, အံၤ ဒီးမ့ၢ်နကက့ၤထီၣ်လီၢ်နကျဲဖုလဲၣ် တဲဝဲဒၣ်, လၢမူခိၣ်န့ၣ်လီၤ ယဝဲဒၣ်တမ့ၢ်ပှၤကညီဘၣ် တဲဝဲဒၣ်, မ့ၢ်ဒၣ်တၢ်လၢခွံၣ်ဖိနၢ်ဖိလီၤ ယကွၢ်နၤအံၤဒုး လၢလီၤသးကညီၤဘၣ်ယၤတဂၤယ့ၤ, အယကအါလီၤနၤတၢ်တမံၤ ယကဟ့ၣ်လီၤနၤလၢၢ်အံၤန့ၣ် ခံဖျၢၣ်, အလုာ်တဖျၢၣ်, အလါတဖျၢၣ် လၢၢ်ခံဖျၢၣ်အံၤန့ၣ် ဒီးတပၢၤအံၤ အဝဲဒၣ် ဒီမိၢ်ဖးအံၤ ခံဖျၢၣ်အကြီၢ်တတလီၢ်န့ၣ်, လၢနကအီၣ်ဒီးတမူဒီးတကိးသ့ဝဲတခါလၢနကဖီတၢ်သူသ့န့ၣ်, နမ့ၢ်ယၢၤထီၣ်ဘၣ်ယတပၢၤအံၤန့ၣ်, တပၢၤဖိ ဘၣ်သးအီၣ်မ့ၤ, တၢ်သူဘၣ်သးအီၣ်လၢကိၣ်ဆံးအညၣ်ယဲန့ၣ် နအီဘၣ်လီၤ, ယကက့ၤထီၣ်လီၤ ခွါဧၢ, တထံၣ်န့ၣ်ဒုး လၢၢ်ခံဖျၢၣ်န့ၣ် မၢဝဲတၢ်လဲၤဆါ, လၢၢ်ခံဖျၢၣ်န့ၣ် ချံးမၢလဲၤဆါလၢပှၤခူပှၤဝ့ၢ်န့ၣ်, တထံၣ်န့ၣ်ဒုး ဝါ ပှၤမၤဒုးတၢ်သ့ၣ်ညါလၢၢ်ဒီး, ကွၢ်လီၤလၢၢ်ခံဖျၢၣ်ဒုး တၢ်လၢခူတၢ်လၢဝ့ၢ်မုၢ်, လၢၢ်ခံဖျၢၣ်ဒုး, ပှၤဖဲဒုးပှၤပှ့ၤဒုး အိၣ်လၢပျၢၤလဲၣ် ဖဲဒုး, ဘၣ်ဒီးပှၤပှ့ၤဒုးတအိၣ်ဘၣ်, လၢယၤဒုးပှၤစ့အိၣ်ကျိၣ်တအိၣ်ဘၣ် ကဘၣ်အိၣ်လၢပှၤဒိၣ်ပှၤထီမးလီၤနၤ, တထံၣ်န့ၣ်ဒုး ကနဲခံဂၤန့ၣ်ဒုး ပှၤန့ၣ်ဒုး မၤသံၣ်မၤဃုာ်နၤဧၢ, တထံၣ်န့ၣ်ဒုး ကကျီနီၣ်ကၠီမံ, ခံဂၤန့ၣ်ဒုး ကျီနီၣ်ကၠီမံလံ, တပျုာ် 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 ပှၤကျီနီၣ်န့ၣ် ပှၤနၢ ကၠီဖိၣ်ဃဲနီၣ်န့ၣ် ပျီဒုးကလါနၤ, တခဲဘံၣ်ခဲဘၢသ့ၣ်ပဒၢဝၣ်ပဒၢတဘိ တအိၣ်ဘၣ်ကွၢ်လီၤတထံၣ်ဃီ ပှၤကွၢ်ဝဲဘုမဲထီၣ်ဝဲပရီၣ်တီၢ် ဘုဘၣ်မညီန့ၣ် ဂ့ၤသံဝါလၢာ်မးလီၤဒီး ဘုဒုး မ့ၢ်ပှၤဝဲဒၣ်န့ၣ် နီၣ်ခဲအိၣ်က့က့ ပျီအိၣ်က့က့ ပှၤလဲၤကွၢ်တဝီခိၣ် တဲအီၤ ပှၤနၤတဂၤအံၤဒုး နကျီနီၣ်ဒုးဖးဂ့ၤနၤ အါအါ တဲဝဲဒၣ် တၢ်လၢသံၣ်လၢဃုာ်အံၤန့ၣ် အဝဲဒၣ် လၢမိၢ်စိၤပၢ်ဃၣ်န့ၣ် ယမိၢ်ယပၢ်တဲက့ၤတၢ်လၢဃုာ် နီၣ်မ့ၢ်ပျီန့ၣ် ဘုနာ်က့ၤန့ၢ်အါလီၤ နဖဲအံၤကိးနာ်က့ၤ နီၣ်မ့ၢ်ပျီန့ၣ် နအီၣ်ဘၣ်လီၤ နဖဲဖးလဲၢ် နီၣ်မ့ၢ်တပျီဘၣ်န့ၣ် နတအီၣ်ဘၣ်ဘၣ် အတဲဝဲဒၣ် တဝီခိၣ်တဂၤန့ၣ်မ့ၢ် သုခံဂၤအံၤဒုး ဘၣ်ဒီးကကဲဒိၣ်ကဲထီ အဝဲတပာ်သ့ၣ်ညါလၢအသးဘၣ် ကဲဒိၣ်ကဲထီ ခံဂၤန့ၣ်ဒုး တၢ်တမ့ၢ်ပှၤကလီကလၤ ပှၤခံဂၤန့ၣ် တဲဝဲဒၣ်အအံၤတမ့ၢ်ဘၣ် နတဲဝဲဒၣ်အံၤဒုး တဲဝဲတဝီခိၣ်န့ၣ် ပမၤအီၣ်သံၣ် မၤအီၣ်ဃုာ်မ့ၢ်မ့ၢ်ဝံၤန့ၣ် ယကတဲနတၢ်တမံၤ, ယၤဝဲတဂၤတဲ ခါဒုးတဲတၢ်ဒုးတသ့ဘၣ် ခါဒုး, နတဝီအံၤတမၤအီၣ်ဃုာ်ဘၣ်နာ်က့ ယလုၢ်အီၣ်သုနၢၤ တဲဝဲဒၣ် မ့ၢ်ပျၢ်လဲၣ်, မ့ၢ်ဒုး ဝါ ကျီနီၣ်ကၠီမံၤ ပှၤလဲၤအီၣ်မ့ၤအီထံဒီးန့ၣ် ပှၤဖီမ့ၤမ့ၢ်တမုာ်ဘၣ်န့ၣ် ပှၤလဲၤအီၣ်ဒီးအီၤလီၤ. တၢ်တဝီအိၣ်ဖျၢၣ်သၢဆံလဲၤတဝီလိၣ်န့ၣ် ဘၣ်တထံၣ်န့ၣ်ဒုး ဘၣ်သးအီၣ်မလဲၣ် တပၢၤဖျၢၣ်န့ၣ်အပူၤန့ၣ်ဒုး မိၢ်သးအီၣ်ကိၣ်ဆဲး မိၢ်သးအီၣ်ညၣ်ယဲၢ် မိၢ်သးအီၣ်ထိးဖံးထိးညၣ် မိၢ်ကျီညၣ် စိၤလီၤဖဲနကယၢၤဘၣ်န့ၣ် အီၣ်မးတကဲဘၣ်. ပှၤနၤဒုး အဝဲဒၣ်တဝီခိၣ်တဂၤန့ၣ်ဒုး တဲအီၤဒုး ယၤဒုးယတကဲတဝီခိၣ်လၢၤဘၣ်, မၤအီၣ်သံၣ်မၤအီၣ်ဃုာ်မ့ၢ်ဝံၤဒုး ကဲက့ၤနၤတဝီခိၣ်တပျၢ် ပကပျီပတၢ်လီၢ်, နကလဲၤပျီဖုလဲၣ်, တဲဝဲဒၣ်တဲတဝီခိၣ်တဂၤန့ၣ်, ကလဲၤပျီလၢ အဝဲဒၣ်ကစၢၢ်ဖးဒိၣ်တဖျၢၣ်တၢ်လီၤပၢၢ်တၢ်ဘ့ၣ်န့ၣ်ဒုး တၢ်လၢမဲာ်ကွၢ်ခံလၢမဲာ်ကွၢ်န့ၣ် တဲဝဲဒၣ်ထံအီၤဒီးဂ့ၤ ပကလဲၤအိၣ်သကိးက့ၤတၢ်အံၤ ပအိၣ်ဒၣ်အံၤဖဲကီၢ်ဘှ့ခိၣ်တလိၣ်အံၤဒုး ပအိၣ်တသ့ဘၣ် တဲဝဲဒၣ် ပကဘၣ်လဲၤအိၣ်လၢန့ၣ်, တထံၣ်န့ၣ်ဒုး မ့မ့ၢ်ကန့ၣ်ဒီးကန့ၣ် နထံၣ်န့ၣ်ဒုး ပှၤအဝဲလဲၤတထံၣ်ဃီန့ၣ်ကဲ, ပမၤအီၣ်သံၣ်မၤအီၣ်ဃုာ်, သုဝဲဒၣ်မၤအီၣ်သံၣ်မၤအီၣ်ဃုာ်ဒုးဝံၤလံနီၤ, ပကတဲလၢအချ့မးတဘိ မၤအီၣ်သံၣ်မၤအီၣ်ဃုာ်ဝံၤလီၤဒီး လဲၤဆှၣ်ဒီးဒူလၢ်လီၢ်လၢအဝဲဒၣ်တဝီသးပှၢ်ခိၣ်တဂၤတဲအီၤလၢ မုၢ်ဆ့ၣ်ထီၣ်ဂီၤ နီၢ်ကုာ်လီၤတဲပှၤမုၣ်ပှၢ်ဧၢ, တဲဝဲဒၣ်ခဲဂီၤတနံၤဒုး တဝီသးပှၢ်ကွဲအီၤ ပကလဲၤဆှၣ်ဒီးတၢ်လီၢ်လၢန့ၣ် တဲဝဲဒၣ်, တၢ်လိၣ်န့ၣ် တၢ်ပျီတၢ်ပၢၤအိၣ်တလၢမဲာ်ကွၢ်ခံလၢမဲာ်ကွၢ်ညါ, ဖဲအီၣ်ဒူပှၢ်သ့ၣ်ကၠီၤဒုး မုာ်လီၤ တဲဝဲဒၣ် အါတထံၣ်န့ၣ်ဒုး တဲတကိးဒၣ်ဝံၤလီၤ ဟးဝ့ၢ်ဟးဝီၤယံာ်မုၢ်ဟါဘျီတမံၤ, မုၢ်ဆ့ၣ်ထီၣ်ဂီၤနီၢ်ကုာ်န့ၣ်ဒုး ဖးပျဲၢ်ဘိၣ်န့ၢ်အဖိဝၤမ့ၤဘျီဒုး ဖိဝၤအီၣ်ဝံၤဘျီဒုး ဒ့တ့ၢ်န့ၣ်ဒုး လဲၤဝဲတုၤလၢကစၢၢ်လ့မုၢ်စိၤကွီၤအကျီၤပူၤန့ၣ်နၤ, မ့ၢ်တၢ်ပၢၤထံကျိအီၤဒီးဒိၣ်အိၣ်က့ဒ့ၣ်ဖိညၣ်ပီၢ်ဒုး နမၤတဘၣ်ဘၣ် တၢ်တဘ့ၣ်န့ၣ်အပၢၤန့ၣ် နကွၢ်ကၠိယၢ်လၢန့ၣ် တလၢမဲာ်ကွၢ်လဲၤဒီးတုၤလၢန့ၣ် ကရံၣ်ဒံၣ်န့ၣ် နတဲပၠးတၢ်န့ၣ် တထံၣ်န့ၣ်ဒုး သုဝဲဒုး ခးမ့ၢ်ဘၣ်ဒုး ပကလဲၤဖဲးလၢန့ၣ် နထံၣ်န့ၣ် ထံၣ်န့ၣ်ဒုး မၤတဘၣ်ဘၣ် ထံၣ်န့ၣ်ဒုး သုဝဲအိၣ် အိၣ်တဲတကိးလိာ်သးတၢ်ယံာ်ယံာ်ဘျီ နံၣ်ဘၣ်လၢ ဘၣ်ဖဲးသံၣ်ဖဲးဃုာ်နၤ အသုဝဲလဲၤဖဲးဝဲလၢတၢ်လီၢ်တက့ၢ်န့ၣ်နၤ, ဖဲးဝဲလၢတၢ်လီၢ်တက့ၢ်န့ၣ်ဒုး သ့ၣ်ညါဘၣ် နၤဖဲး ယၤဖဲနၤဖဲ အဒွးကၠိလၢ ပကအိၣ်လိၤဟံၣ်အိၣ်လိၤဃီဖဲ ပကတ့ထီၣ်ပဒူပသဝီဖဲန့ၣ်လီၤ တဲဝဲဒၣ်. တထံၣ်န့ၣ် ဖဲတထံၣ်န့ၣ် တဂၤလၢပိ 10, တဂၤလၢအပိ 10 နၤ, ဖဲတပှၢ်တၢၢ်န့ၣ်ဒုး တဂၤလၢပိ 10 ပှၢ်ဖးလဲၢ် ဖးလဲၢ်နၤတဂၤ တထံၣ်န့ၣ်ဒုး အိၣ်အိၣ်လီၤ တထံၣ်န့ၣ် ဖဲးသံၣ်ဖဲးဃုာ်လၢဟးက့ၤအိၣ်အိၣ်တုၤလၢအခ့အခါဘၣ် ဒၢမုၢ်ထူၣ်ဒၢမုၢ်ဃ့ၢ်လီၤဘျီဒုး ပှၤသးပှၢ်ဒိဝဲလၢထး, ဒၢမုၢ်ထူၣ်ပှၤကိးပှၤဖဲး, ဒၢမုၢ်ဃ့ၢ်လီၤဒုး ပှၤကဒွဲၣ်လဲၤလီၤ, ဒၢမုၢ်ဃ့ၢ်လီၤ သူဝဲဆူလဲၤမ့ၣ်အူလီၤနၤဒ်န့ၣ် တဲဘၣ်ဝဲတၢ်ဖိလံၤဖိဃၣ်ဝံၤဘျီဒုး ဆူလဲၤမ့ၣ်အူလံ တထံၣ်န့ၣ်ဒုး ဒွဲၣ် ဒွဲၣ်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 ဝဲဒၣ်ဝံၤဘျီဒုး ပှၢ် ဒွဲၣ်ဝံၤဘျီဟးက့ၤ မုၢ်ဆ့ၣ်ထီၣ်တနံၤလဲၤကွၢ်ဒၣ်န့ၣ် အူဝဲလီၤကးပိာ်ဖးညါန့ၣ် ကိးလီၢ်ဒဲးန့ၣ် ပြးတထံၣ်န့ၣ်ဒုး အူကိးလီၢ်နၤထံၣ်န့ၣ်ဒုး ပှၢ် တထံၣ်ဒုး ပှၢ်ကွၢ်လီၤဃုာ်ဒုး သူၣ်ဖှံသးဖှံပၢ် အဝဲအံၤမးနၤဧၢ တဲဝဲဒၣ်ဃုာ်ဒုး တ့လီၤဒၢးနၤ တထံၣ်န့ၣ်ဒုး လၢတၢ်ဆၢန့ၣ်တဂၤဒီး တ့လၢဟံၣ်ဒိၣ်ဒိၣ်လီၤ. ပှၢ် လဲၤတ့လီၤဒဲန့ၣ်ဒုး တ့ဒၣ်ရဲၣ်လၢဒၢးလီၤနၤ တ့ဝံၤပၢ်ကိး မၤဒ်လဲၣ် နတဲကကါအံၤဒုး ပတ့တၢ်ဟံၣ်ဖိ တ့တီၤတ့ဒဲဒီးဝံၤလံဒီးဟံၣ်ဃီသဲး ကထုးအီၣ်က့ၤတၢ်ဖိတၢ်လံၤဒုး မၤဒ်လဲၣ်အံၤဒုး ဝဲနီၣ်ဘၣ်လၢအလၢာ်နၤ တဲဝဲဒၣ် သဝီသးပှၢ်န့ၣ် တဲဝဲဒၣ် သဝီသးပှၢ်ဧၢ တဲဝဲဒၣ် နကဲဒူခိၣ်သဝီခိၣ် မ့ၢ်တၢ်လီၢ်တၢ်ကျဲ လၢအဝဲဒၣ် ပှၤဆါလၢာ်ဆါလ့အလီၢ်န့ၣ်ဒုး မ့ၢ်ကၠီၤလိၣ်ကၠီၤပၤအခူဝ့ၢ်န့ၣ်မး အိၣ်လိၤလိၤယၤ, အအိၣ်ဝဲကၠီၤပၤတဂၤန့ၣ်ဒုး ပှၤမ့ၢ်ကၠီၤပၤန့ၣ်ဒုး တၢ်အိၣ်တၢ်ယၢၤဒုးမးတဲဘၣ်, မ့ၢ်အကသ့ၣ်တံၢ်အကဆီဒုး အိၣ်ဒီဒူၣ်အိၣ်ဒီထၢခ့အပှၤဒုး ဒိၣ်ကတၢၢ်လီၤကၠီၤပၤတဂၤန့ၣ်ဒုး, ပကလဲၤအံၤ တဲဝဲဒၣ်ထုးအီၤလၢလဲၤဒူခိၣ်သဝီခိၣ်အံၤ လဲၤနီၣ်နွံဂၤ နွံဂၤန့ၣ် မ့ၢ်အကဃ့ပှ့ၤသုလၢာ်န့ၣ်ဆံးအါလဲၣ်, တထ့ဖိမုၣ်အီၤဘၣ်လဲၤ အံၤဘျီလဲၤ ဝဲန့ၣ်တကူသ့ၣ်န့ၣ် လၢနွံဂၤန့ၣ် လဲၤတုၤဘျီဒုး ပှၤတဒူၣ်ဟဲဝံၤလဲၣ်နၤ, သ့ၣ်ညါဘၣ် ပှၤဒူၣ်ဟဲခးလဲၣ် တဲဝဲဒၣ် တထ့သဲးမနုၤသဲးအိၣ်ဖုလဲၣ်လိၣ်လဲၣ်နၤ, အီ ပှၤပှ့ၤလၢာ်ပှ့ၤလ့ဒုးလၢန့ၣ်, ပှၤလုၢ်တၢ်ဆါတၢ်ကၠီၤပၤလၢန့ၣ် ကွၢ်ခူဝ့ၢ်ပျီပှါတလၢ်န့ၣ်ဝံၤလီၤ နလဲၤကွၢ်, ဝဲလဲၤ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 လီၤ ပှၤတဂၤလဲၤပျးယဲနၤ လဲၤပျးဝဲဘျီဒုး ဘၣ်အီၤလၢတထ့ဖးဒိၣ်တဂၤန့ၣ်အိၣ်နၤ, အံၤဘျီဒုး တဲဝဲတမ့ၢ်ဘၣ် တထ့အကဆါဝဲယလၢာ်တဖျၢၣ်, မ့ၢ်ကတၢ်ဆံးအါဆံးတဂၤယလဲၣ် ယလၢာ်အံၤ, သ့ၣ်ညါလဲၣ် တထ့တဂၤအီၤတဲအီၤမ့ၢ်တၢ်ယထဲန့ၣ်ဒီး ထဲန့ၣ်ဧါဒီး လိၣ်ဘၣ်နၤ, ပှၤဝဲထုးထီၣ်ဝဲလၢ အဝဲဒၣ်အလုာ်တဖျၢၣ်နၤ ထုးထီၣ်လၢအလုာ်တဖျၢၣ်အံၤဒုး တထ့ကွၢ်ဝဲဝးဝးနၤ, ကစၢ်အံၤ လီၤလၢကၠီၤပၤ အဝ့ၢ်ဒီဖျၢၣ်ဝဲဒီး တၢ်အံၤ, ယပှ့ၤနတၢ်တန့ၢ်ဘၣ် တဲဝဲဒၣ်နတၢ်ဒုး, နလၢာ်အံၤဒုး ယပှ့ၤန့ၢ်ဘၣ်, က့အိၣ်, ပှ့ၤတန့ၢ်ဘၣ် တဲဝဲဒၣ် ယဘျီတထံၣ်န့ၣ်ဒုး လၢကၠီၤပၤ, ပှၤ တထ့ဖုပှၢ်န့ၣ် လဲၤထီၣ်လၢကၠီၤပၤအိၣ်န့ၣ်လီၤ. ယဘျီလဲၤထီၣ်လၢကၠီၤပၤအိၣ်ဘျီဒုး ပှၤ ကၠီၤပၤ နလၢာ်တဖျၢၣ်ဒုး ထဲးဘၣ်တၢ်ဘၣ်ဒီးနၤ သ့ၣ်ညါဘၣ်. မ့ၢ်ထဲးဘၣ်တၢ်ဘၣ်ဒီးနၤဒုး နပှ့ၤန့ၢ် မ့ၢ်တထဲးအါနပှ့ၤန့ၢ် ပှၤထုးထီၣ်ဒီးမၤဘလူသဲးဒီးမဲာ်ဒီး စိပြါယၤဒီး ကၠီၤပၤကွၢ်ဒ့ကစၢ်အံၤ ယပျဲၢ်လၢာ်ဝဲယၤအံၤဒုး လၢာ်ဖျၢၣ်ဒုး အက့ဒုး နမၤတဘၣ်လၢၤဘၣ် ယပှ့ၤတန့ၢ်ဘၣ် ဝါ ဒ်န့ၣ် ဝဲဟဲလၢလၢၢ်ကစၢ်အိၣ်နၤ စီၤပၤန့ၣ် လီၤဆ့ၣ်နီၤတဲတကိးဒၣ်, မ့မ့ၢ်ယမ့ၢ်ပှ့ၤဒုးတန့ၢ်ဘၣ် ယမ့ၢ်ကိးကြီမံၤဒုးယမဲာ်ဘျီလီၤ စီၤပၤတဲအီၤ, လၢၢ်ဒုးဖးပှ့ၤမံၤဘၣ်ဒုး, နမ့ၢ်အိၣ်ခိးယၤမ့ၢ်ချုးန့ၣ် တနံၣ်န့ၣ် ယကဟ့ၣ်နၤ ထဲန့ၣ် တနံၣ်ထဲန့ၣ်ဒုး အဝဲဒၣ် နခိးယၤန့ၣ် ကဘၣ်လၢအနံၣ်လၢအဆံညါ, တနံၣ်န့ၣ် ယကဘၣ်ဟ့ၣ်နၤယပျဲၢ်န့ၣ် တနီၤ, ယကဆီန့ၣ်တနီၤ, တမ့ၢ်ဘၣ်န့ၣ် နမ့ၢ်ဟံးလၢစ့အီၤန့ၣ် တနံၣ်ထဲန့ၣ် တနံၣ်ထဲန့ၣ် ယကဘၣ်ဟ့ၣ်နၤမးဘၣ်. အဝဲတဲကဘၣ်မၤလၢကဆီအသိးနၤဒၣ်အံၤ, ဟ့ၣ်လီၤယၤဒီးနီၣ် ကွၢ်လၢနကဟ့ၣ်ဆိန့ၣ် တဲလီၤဒ်, ပှၤစီၤပၤကွၢ်လီၤလၢလၢန့ၣ် ဃဲ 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 ဃၣ်ဝံၤဃၣ်ဝီ ပှၤဟ့ၣ်လီၤနၤကဆီဒု 30, ဒီးယပျဲၢ်န့ၣ် 30, ဒီးစ့န့ၣ် ဘၣ်ဒီးတပူၤညါ ယတဲပျး, အန့ၣ်ဘၣ်ဒီး 9 နံၣ်ဒံး ယကဘၣ်ဟ့ၣ်နၤကိးမုၢ်နံၣ်ဒဲးန့ၣ် ယၤန့ၣ်, အတလိၣ်ဘၣ်, ပှၤတထံၣ်န့ၣ်ဒုး မ့ၢ်လၢနဒူပူၤသဝီပူၤန့ၣ် ကယဲၢ်မ့ၢ်နတၢ်လိၣ်ဘၣ်န့ၣ် စီၤပၤတီ ထုးထီၣ်ဟံးန့ၢ်, ပှၤတထံၣ်န့ၣ်ဒုး ကဆီကိၢ်သ့ၣ်ညါဘၣ် ထုးထီၣ်ဝံၤမိၢ်ဂ့ၤအံသၣ်, တဒီအုၣ်တဒီကျါ မ့ၢ်လၢညါဒုးတၢ်ဆိကမိၣ်အိၣ်က့ပျးလီၤ တၢ်န့ၣ်, ထုးထီၣ်တထံၣ်န့ၣ်ဒုး ကဆီဒု 30 န့ၣ်ဒုး ပှဲၤဝဲဂီၤကၢ်ပူၤန့ၣ်, ပှဲၤဝဲဂီၤကၢ်ပူၤဘျီဒုးက့ၤ, တထံၣ်န့ၣ်ဒုး ဒီးကျိၣ်ဒီးစ့ ၡိပြး, တထံၣ်န့ၣ်ဒုး က့ၤတုၤဝဲလၢအတၢ်လီၢ်န့ၣ် တထံၣ်န့ၣ်ဒုး က့ၤတုၤလၢတၢ်လီၢ်အန့ၣ်, အဝဲဒၣ်ဒူခိၣ်သဝီခိၣ်တဲအီၤ, အံၤဒုးပကဘၣ်ကဲက့ၤလၢနပျဲၢ်နဘီၣ်လီၤ, နကဲလၢယပျဲၢ်နဘီၣ်တသ့ဘၣ်. ယဟဲကဲထီၣ်က့ၤဒုလီၤတဘ့ၣ်အခိၣ်အံၤန့ၣ် ယဟဲထီၣ်အိၣ်အံၤ, န့ၢ်က့ၤလၢနစုပူၤလီၤ, ယကပာ်နၤလၢမိၢ်လၢပၢ်လီၤ. ယအီၣ်တမီဒီးနကအီၣ်ဘၣ်တမီ, ယအီၣ်ဘၣ်တခွးဒီးနကအီၣ်ဘၣ်ပယီၤခံတခွး, ဝဲဒၣ်တလိၣ်ဘၣ်. ကန့ၣ်ဒုးပှၤ, အတထံၣ်န့ၣ်ဒုး တၢ်က့ၤတ့တၢ်လီၢ်တၢ်ကျဲ က့ၤဝံဃီၤပိၢ်လီၢ်ဝံၤတန့ၢ်ဒီး, တီလၢကဆီန့ၣ်သ့သ့တနံၤ, တၢ်ဟံၣ်ဖျၢၣ် 30 ဒီး ကဆီဒု 30 ဒီး တနံၤတခီ, တနံၤတခီဒီးလၢဝဲဒီးပိၢ်လီၢ်တဲာ်ပိၢ်လီၢ်ဝံၤက့ၤအိၣ်ဖှိၣ်ဝဲလၢန့ၣ်နၤန့ၣ် က့ၤအိၣ်ဖှိၣ်လီၤဒုးလၢန့ၣ် စီၤပၤဟ့ၣ်လီၤတနံၣ်ထဲန့ၣ်, တနံၣ်ထဲန့ၣ်နၤ အတၢ်လီၢ်န့ၣ်မၤသးလဲၢ်ထီၣ်ညီဖးဒိၣ်ညါဒီး, ဒီးကဆီတၢၢ်ကဆီကွၢ်ဒီးကဆီအဒုပှဲၤန့ၣ်ဒၣ် အနံၣ် 10 ညါဒီး ပှၤအနံၣ် 10 ဘျီဒုးတုၤလံ, ထံၣ်န့ၣ်ဒုးန့ၢ်အပျဲၢ်တဘျုးယဲဒီး, နံၣ် 10, တထံၣ်ဒီးဖိအလံၤလၢန့ၣ်အါထီၣ်ယဲဒီး, ပှၤတထံၣ်န့ၣ်ဒုး စီၤပၤတဲအီၤဒုး, လီၢ်ခံကတၢၢ်တဝီဒုး ယဝ့ၢ်တကပၤ ယဘၣ်ဟ့ၣ်နၤလီၤ. သးတမၤဝ့ၢ်ဘၣ် တဲဝဲဒၣ်, ယမ့ၢ်မၤဝ့ၢ်န့ၣ် နတၢ်အံၤန့ၣ် ခဲကိာ်နပၢဆှၢက့ၤတၢ်ပှၤ နဒံၣ်နဖိတအိၣ် နပျဲၢ်နဘီၣ်တအိၣ်လၢၤဘၣ်, အိၣ်အီၤယၤဂီၢ်. နမ့ၢ်တဲယၤန့ၣ် ကန့ၣ် ယၤအိၣ်ပှဲၤန့ၣ်ကဲလံ, နထံၣ်န့ၣ်ဒုး ပှၤညီအိၣ်ခွံကယၤ, 30, 90, 100 အါထီၣ်လံယဲဒီး ခိၣ်ဒီးဆ့ၣ်နီၤမၤအီၣ်တကိးဝဲတၢ်လီၤပၢၢ်တဘ့ၣ်န့ၣ်, ဖဲလၢခံလၢပျၢၤန့ၣ်ဒုး ပှၤဒူပှၤသဝီဒုးတအိၣ်နီတဘျီနၤလၢ အဝဲဒၣ်တထ့ အဝဲဒၣ်မုၣ်ပှၢ်တဂၤန့ၣ်နၤ ဆိကမိၣ်ဝဲဒၣ်န့ၣ်, ဆိကမိၣ်ဝဲဒၣ်ဒံၣ်အဖိန့ၣ်, လၢမူၤဆိလၢအဝဲဒၣ် နီၢ်ဒွဲၣ်ဘုအမံၤပှၢ်မူၤဆိန့ၣ်အိၣ်တဂၤအံၤ, လဲၤဃုအီၣ်ဒၣ်နၤန့ၣ်, လဲၤဃုအီၣ်ဝဲတၢ်လၢ အဝဲဒၣ်ပှၢ်မုၢ်သီတိၢ်န့ၣ် ဝဲလဲၤ လဲၤလဲၤလဲၤ လၢခံလၢပျၢၤန့ၣ် သဝီတဖျၢၣ်တထံၣ်နီတဘျီ အိၣ်မးဒီးကသ့ၣ်ဒီးကဆီ, ဒ်လဲၣ်နၤသဝီတဖျၢၣ်အံၤ, လဲၤကွၢ်လဲၤကွၢ်ဘျီဒုးအီၤ တၢ်ဒုးသဝီတဖျၢၣ်အံၤဖးဒိၣ်ထီၣ်လံမး သဝီအံၤ, လၢခံလၢညါယဟဲဃုအီၣ်မံတီၢ်တၢ်လီၢ်ဖဲအံၤ ဖဲဘၣ်ဒုးတထံၣ်ပှၤကူပှၤညီဘၣ်, အံၤဝဲလဲၤလဲၤလဲၤတၢ်န့ၣ် ထံၣ်ဝဲလၢန့ၣ်ဒီး တၢ်ဒုး ယကစၢ်တထ့အဖိမုၣ် နတၢ်တဂၤဒုး တထံၣ်န့ၣ်ဒုး ဝဲလဲၤဝဲလၢအအိၣ်န့ၣ် လဲၤလၢအအိၣ်ဘျီဒုး ပှၤတၢ်တဂၤန့ၣ်သ့ၣ်ညါခိညါခိညါန့ၣ် တထ့ဖိမုၣ်တဂၤန့ၣ်ဒီး စံးဝဲဒၣ်နကလဲၤနကက့ၤဖုလဲၣ် တဲဝဲဒၣ်အံၤ ယဃုအီၣ်ဃုအီဒၣ် လၢခံလၢပျၢၤအံၤ တထံၣ်ပှၤဒူပှၤတဝီနီတဘျီဘၣ်. ယဃုအီၣ်ဒၣ်အံၤဒုး ယထံၣ်မးလၢ တဝီတဖျၢၣ်အံၤလၢနၤအံၤဒုး လီၤဂာ်ဘၣ်ယၤလၢ အဝဲဒၣ်ယတထ့ဖုပှၢ်အဖိမုၣ်လီၤ. ဝဲ ဝဲကၠီၣ်ထံလိာ်သးနၤ, ကၠီၣ်ထံ ကၠီၣ်ထံ မ့ၢ်တဲဝဲဒၣ်, ပှၤပၢ်အံၤလဲၤဃုန့ၢ်က့ၤယၤဘျီ ယကဲထီၣ်က့ၤလၢပှၤကူပှၤကညီအံၤန့ၣ်, အဝဲလၢတဂၤဃီန့ၣ် ကၠီၣ်ထံ ကၠီၣ်ထံ မ့ၢ်ယမိၢ်ယပၢ်သ့ၣ် အိၣ်ခါက့ၤအိၣ်ဖှိၣ်ဒီးအဖိမုၣ်လၢန့ၣ်လီၤ, လၢခူပူၤဝ့ၢ်ပူၤန့ၣ်လီၤ. ကၠီၣ်ထံအီၤ နီၣ်လီၤက့ၤအသးလၢာ်လံ, တ့န့ၣ်န့ၣ်, ယံာ်ဘျီတဲမံဝဲဖဲန့ၣ်နွံသီ မံဝဲဖဲန့ၣ်နွံသီဒုး ပှၤတထံၣ်န့ၣ်ဒုး ဝဲဘျံးခိၣ်ဟးက့ၤလီၤနၤ, ဟးက့ၤ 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 ဟးက့ၤဝဲ တုၤလၢအဟံၣ်န့ၣ်နၤ, န့ၢ်အီၤဒီးတၢ်အီၣ်တၢ်အီယံၤ, အတၢ်ဟ့ၣ်လီၤဝဲအပၢ်တၢ်န့ၣ် တၢ်ပၢ် အိၣ်ဝဲ, ယံာ်ဘျီဒုး ပှၤဝဲက့ၤတဲပျးတထ့ဖုပှၢ်န့ၣ်, ထ့ဖုပှၢ်ဧၢ နဖိမုၣ်လၢန့ၣ် အဝဲပၢ် အဝဲ နီၢ်ဒွဲၣ်ဘု တဲဝဲဒၣ် နကၠီဒုးအိၣ်လၢန့ၣ် အန့ၢ်ဘၣ်လိာ်သးခံဂၤန့ၣ်ဒုး မ့ၢ်ပျးလဲၣ် တၢ်သံဖးယံာ်လံ ဖးယံာ်ဖးထီလံဒီး န့ၢ်ဘၣ်လိာ်သးကသ့ဧါ, တၢ်ပှၤသံပှၤပှၢ်အါမ့ၢ်, ပှၤတနာ်အီၣ်မိၤဆိတဂၤန့ၣ်ဘၣ်နၤ, ပှၤတနာ်အီၣ်ဘၣ်ဒုး ပှၤလၢအဝဲဒၣ်နီၢ်ဒွဲၣ်ဘုအပၢ်န့ၣ် ယကစၢ်ကိးဒဲးကလဲၤလီၤ တဲအဒိၣ်စီၤပၤန့ၣ် ယၤဒီးနမ့ၢ်လဲၤတလဲၤယၤဒီး, ပှၤတထံၣ်ဃီန့ၣ်ဒုး ပျးထီၣ်မိၤဆိခံန့ၣ်, ပျး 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 ပျးမိၤဆိခံလဲၤတုၤဝဲလၢန့ၣ်ဘျီဒုး လဲၤကွၢ်ဒီးအဖိခွါဒီးဝဲတဂၤကွၢ်လီၤဒီးပၢ်ဒီး, အံၤ ပၢ်ဒီးမ့ၢ်န့ၣ် ယဆိကမိၣ်သးဒုး နလဲၤအိၣ်နလဲၤဆိအံၤလၢအံၤ ပၢ်တထံၣ်နၤသ့ကနၤဘၣ်န့ၣ်, အခါအံၤနမ့ၢ်နကက့ၤပိာ်ကဒါက့ၤပၢ်ခံဧါ, က့ၤတသ့လၢၤဘၣ် တၢ်လီၢ်တၢ်ကျဲအိၣ်လံ, က့ၤက့ၤတဲဘၣ်ယမိၢ် က့ၤတဲဘၣ်ယပၢ်န့ၣ် တဘၣ်ကိၢ်တဘၣ်ဂီၤလၢၤဘၣ်, နထံၣ်န့ၣ်, နဲဒၣ်ဒုး နမ့ၢ်ဟဲအိၣ်ဒီးယၤလၢအံၤဒုးသ့မး တဲဒၣ် မ့မ့ၢ်ကန့ၣ်ဒီး ယကဘၣ်ဒီးယကဟဲကက့ၤတဲဘၣ်နမိၢ်ဒီးဖံ, မ့ၢ်တထံၣ်ဒုးက့ၤဒုးအါ, တဲဝဲဒၣ် နဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်, အိၣ်ဒီးဖိမုၣ်နီၢ်ဒွဲၣ်ဘုအီၤဒီး တဘၣ်ကိၢ်ဘၣ်ဂီၤ, က့ၤအိၣ်ဒီးဖိခွါဒီး တဘၣ်ကိၢ်ဘၣ်ဂီၤဘၣ် တဲန့ၣ်, အံၤ အဖံကိးနၢ်ဟူထီၣ်ဒုးယကလဲၤလီၤဒ်န့ၣ် ဖံ မၢမိၤဆိလဲၤဆှၢဝဲန့ၣ်, ပှၤတဂၤစံးကလဲၤ ခံဂၤစံး လဲၤဝဲကိးဂၤဒဲးန့ၣ်ထံၣ်န့ၣ် လဲၤကွၢ်ဝဲတၢ်အိၣ်တၢ်ဆိး တၢ်လဲၤတၢ်က့ၤ ပှၤတၢ်လီၢ်တအိၣ်ဝဲတလၢာ်မဲာ်ကွၢ်န့ၣ်ထံၣ်န့ၣ်ဒုး, ပှၤ မ့ၢ်တထံၣ်န့ၣ် ထံၣ်ဖှိၣ်က့ၤဝဲလိာ်သးဒီးအဖိတၢ်ဒီးအဖိမုၣ်ခဲလၢာ်န့ၣ်, ကစၢ်သူၣ်ခုသးခုထီၣ်ဝဲယ့ၣ်, တဲဝဲဒၣ်, တဲနံၤဖးလဲၤကီၢ်ကးလီၤဒုး သူၣ်ခုသးခုဝဲဒၣ်, အိၣ်ဃုာ်ဆိးဃုာ်ဝဲ, ကတၢၢ် ဖဲတၢ်တလိၣ်န့ၣ်လီၤ.